blessed gospel light, let it shine from shore to shore. Shine the light, and let its radiant beams light the world forevermore. မ်သုဘၣ်အမုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 31 သီ 2022, ဒီးတနံၤညါအံၤန့ၣ်မ့ၢ်လါလၢာ်အသီလီၤ. ဒီးပစံးဘျုးကစၢ်ယွၤလၢကစၢ်ယွၤဆှၢပှၤ လၢတလါအတီၢ်ပူၤလၢပတၢ်မၤလိကစၢ်ယွၤအကလုၢ်ကထါအံၤန့ၣ်လီၤ. ဒီးပကမၤလိသကိး လံာ်ယိၤၡူအဆၢဒိၣ် 10 အဆၢဖိ 1 ပတုၤ 43 လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, လၢနံၣ်သီလါသီကစၢ်အိၣ်ဒီးပှၤ ကစၢ်ဆှၢပှၤဒီး ဒီတလါညါပမၤလိလံာ်စီဆှံတဆၢဒိၣ်ဘၣ်တဆၢဒိၣ်, ကစၢ်ယွၤအဘျုးအဖှိၣ်အဃိသတး ပမၤလိလံာ်ယိၤဟၣ် လံာ်တၢ်သးခုကစီၣ်ယိၤဟၣ်ဒီးအဂၤခီဆူ လံာ်ယိၤၡူ, ဒီးကစၢ်ယွၤအိၣ်ဒီးပှၤတၢ်ဘျုးလီၤ. ဒီးကတီၢ်နၣ်ရံၣ်စ့ၢ်ကီး ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤအကလုၢ်ကထါ, ကစၢ်ယွၤကကွၢ်လီၤပှၤ, ပဝဲတဂၤဘၣ်တဂၤမ့ၢ်ဟံၣ်ဖိဃီဖိဒူၣ်ဖိထၢဖိဒူသဝီတၢ်အိၣ်ဖှိၣ်ဖိ မ့ၢ်ကစၢ်ယွၤကဆိၣ်ဂ့ၤက့ၤပှၤ, ဒီးကစၢ်ယွၤအကလုၢ်ကထါကမူဝဲလၢပသူၣ်ကံၢ်သးလဲအပူၤ ဒီးပကလဲၤတၢ်ဒီးကစၢ်ယွၤ လၢတၢ်အဲၣ်နၤ တၢ်ပျံၤနၤ တၢ်ပာ်ဒိၣ်တၢ်ဒိကနၣ်နကလုၢ်နကထါ တၢ်န့ၢ်ဂံၢ်န့ၢ်ဘါ ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ယိၤၡူအဆၢဒိၣ် 10 အဆၢဖိ 1 ပတုၤ 43 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် စီၤပၤဒီးဝ့ၢ် တၢ်ထီဒါ ယိၤၡူမၤနၢၤယွၤဂံၢ်ဘါအံၤန့ၣ်လီၤ. အခီပညီန့ၣ်န့ၣ် စီၤပၤတဖၣ် ဒီးဝ့ၢ်တဖၣ်န့ၣ် ထီဒါဝဲဒၣ် စီၤယိၤၡူ, ဘၣ်ဆၣ်မ့ၢ်န့ၣ် စီၤယိၤၡူမၤနၢၤကွံာ်အဝဲသ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် ဖဲအဆၢဖိ 8 လီၤ. အဆၢဖိ 8 န့ၣ်စံးဝဲဒၣ်, ဒီးယွၤစံးဘၣ်စီၤယိၤၡူ, ပျံၤအီၤတဂ့ၤ, အဂ့ၢ်ဒ်အံၤ, ယဟ့ၣ်လီၤလံအီၤလၢနစုပူၤလံ. ပှၤအိၣ်လၢအကျါတဆၢထၢၣ်ဘၣ်လၢနမဲာ်ညါနီတဂၤဘၣ်. အဆၢဖိ 8 န့ၣ်လီၤ. ယွၤစံးဘၣ်စီၤယိၤၡူ, ပျံၤတၢ်တဂ့ၤ, ပျံၤအီၤတဂ့ၤ. အဃိသတးန့ၣ်န့ၣ်ဒီး တၢ်ဝဲအံၤန့ၣ်မ့ၢ်တၢ်ဂ့ၢ်မိၢ်ပှၢ် လၢကစၢ်ယွၤဟ့ၣ်ဂံၢ်ဟ့ၣ်ဘါ စီၤယိၤၡူ လၢအခီၣ်ထံးလံၤလံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်မၤန့ၢ်ဘီမုၢ်န့ၣ် တကတီၢ်ဒီးတကတီၢ်န့ၣ် တဒ်သိးလိာ်သး, ဒ်သိးစီၤယိၤသး အဝဲမၤန့ၢ်ဝဲဒၣ် အဲၤကူပတူးအဘီမုၢ်န့ၣ်န့ၣ် ခီဖျိဝဲဒၣ်လၢအဝဲဘၣ်တၢ်ဆါလီၤကွံာ်အီၤ, ဒီးလၢအဝဲဒၣ်အိၣ်ဒီးတၢ်တီတၢ်လိၤ ယွၤအသးအိၣ်လၢအပူၤ ဒီးအဝဲဖးန့ၢ်တၢ်မံမီၢ်, ဒီးအဝဲကဲထီၣ်ဘၣ်အဲၤကူပတူးစီၤပၤခံဂၤတဂၤ, ဒီးဒ်န့ၣ်အသိးလီၤ. စီၤၡၤဒြး, စီၤမ့ၡး, စီၤအဘ့းဒန့ကိး, စီၤဒၤနံးယ့လး စ့ၢ်န့ၣ်လၢအတၢ်ကူၣ်သ့ ကစၢ်ယွၤအိၣ်ဒီးအဃိသတးန့ၣ် ဘၤဘူၤလိၣ်န့ၣ် အဝဲသ့ၣ်တဖၣ်န့ၣ် ပၢဘၣ်ဝဲဒၣ်လီၤ. အဝဲသ့ၣ်မၤနၢၤဝဲဒၣ်လီၤ. စီၤယိၤၡူ မၤနၢၤဘီမုၢ်လၢတၢ်သးဒူအပူၤလီၤ. အခီပညီကစၢ်ယွၤတဲ ပာ်ဆူၣ်နသးတက့ၢ်, တံၤတဟီၣ်တက့ၢ်, ပာ်ဆူၣ်နသးတက့ၢ်, တံၤတဟီၣ်တက့ၢ်, ပျံၤတၢ်တဂ့ၤ, ဒ်န့ၣ်အသိးန့ၣ်လီၤ. အဝဲအံၤလၢလံာ်စီဆှံအသီတကတြူာ်အပူၤဒုဒီး အဝဲပမၤန့ၢ်ဘီမုၢ် လၢပှၤလၢအသးစူၤတဖၣ်န့ၣ် ဘၣ်ဆၣ်အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကန့ၢ်ဘၣ်သါထံဧိၤကီၢ်ဧိၤလီၤ. အခီပညီန့ၣ် ပအိၣ်ဒီးတၢ်ဝံသူၣ်စူၤဝံသးစူၤ တၢ်စူၢ်တၢ်နာ်ကစၢ်ယွၤအံၤန့ၣ် အဝဲန့ၣ် ပမၤန့ၢ်က့ၤဘီမုၢ် ခီဖျိတၢ်သးခုကစီၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ၡလ့ၣ်စီၤပၤကိးဖှိၣ်ထီၣ် ဒ်ကကျီကွံာ်က့ၢ်ဘိၣ်ဂီၤ, အဝဲန့ၣ်တၢ်လၢယရူၤၡလ့ၣ်န့ၣ် လၢညါခီန့ၣ် တဖျါ ဖျါဒၣ်ယရံၣ်ဃိလီၤ. အဝဲသ့ၣ်တဖၣ်န့ၣ် ခီဂာ် ခီပညီန့ၣ်န့ၣ် ခီဂာ်ယၣ်ဒ့ၣ်ကျိ ဒီးယၣ်ဒ့ၣ်အမုၢ်နုာ်တခီ, ပှၤလၢအဘၣ်ကွၢ်ဆၢၣ်မဲာ်အဒိၣ်ကတၢၢ်န့ၣ် အိၣ်ဒၣ်ဝ့ၢ်ယရံၣ်ဃိလီၤ. အိၣ်ဒီးအခိၣ်ဒူ အိၣ်ဒီးအစီၤလိၣ်စီၤပၤ အိၣ်ဒီးအသုးမုၢ်သံၣ်ဘိသ့ၣ်တဖၣ်, တၢ်လၢယရူၤၡလ့ၣ်အစီၤပၤန့ၣ် လၢခံမး အဝဲအဆၢဖိ 10 မးဟဲပၢၢ်ထီၣ်န့ၣ်လီၤ. ၡလ့ၣ် ယရူၤၡလ့ၣ်, ၡလ့ၣ်စီၤပၤကိးဖှိၣ်ထီၣ် ဒ်ကကျီကွံာ်က့ၢ်ဘိၣ်ဂီၤ, ပှၤက့ၢ်ဘိၣ်ဖိန့ၣ်မ့ၢ်လၢအမၤတၢ်ဃူတၢ်ဖိးဒီးစီၤယိၤၡူအဃိသတးန့ၣ်န့ၣ်ဒီး အဃိသတးယရူၤၡလ့ၣ်အစီၤပၤန့ၣ် ကိးဖှိၣ်ဝဲဒၣ်စီၤပၤအဂုၤအဂၤ သ့ၣ်တဖၣ် ဒ်သိးဒီး ကကျီကွံာ်ဝဲဒၣ် ဟဲဆူယအိၣ်ဒီးမၤစၢၤယၤ ဒ်သိးပကျီကွံာ်ကံၢ်ဘူၣ်န့ၣ်တက့ၢ်. အဂ့ၢ်ဒ်အံၤ, မၤဃူမၤဖိးဒီးစီၤယိၤၡူဒီးပှၤအံၣ်စရ့လးဖိလီၤ. အဝဲန့ၣ်န့ၣ် ဒ်ကကျီကွံာ်ကံၢ်ဘူၣ်အဂီၢ်န့ၣ် အဆၢဖိ 1 ပလၢ 5 လီၤ. အဆၢဖိ 1 ပလၢ 5 န့ၣ် စံးဝဲဒၣ်, ဒီးတုၤယရူၤၡလ့ၣ်အစီၤပၤစီၤဒိနံၤစ့ဒ့း နၢ်ဟူဝဲလၢယိၤၡူမၤန့ၢ်ဂဲၤဒီးမၤဟးဂီၤကွံာ်အီၤ ဒ်အမၤယရံၤဃိၤဒီးအစီၤပၤအသိး, ဒီးမၤဂဲၤအစီၤပၤဒ်န့ၣ်အသိး, ဒီးလၢပှၤကံၢ်ဘူၣ်ဖိ မၤဃူမၤဖိး မၤဃူမၤဖိးဒီးပှၤအံၣ်စရ့လးဖိ, ဒီးအိၣ်ဝဲလၢအကျါန့ၣ်ဒီး တၢ်မၤအသးလၢအပျံၤဝဲဖုးဝဲဒိၣ်မးလီၤ. အဂ့ၢ်ဒ်အံၤ, ကံၢ်ဘူၣ်မ့ၢ်ဝ့ၢ်ဖးဒိၣ်တဖျၢၣ် ဒ်စီၤပၤအဝ့ၢ်တဝ့ၢ်အသိး, ဒီးဒိၣ်န့ၢ်ဂဲၤတက့ၢ်. ဒီးအပှၤကညီခဲလၢာ်န့ၣ်မ့ၢ်ပှၤအဆူၣ်လီၤ. ဒီးပှၤယရူၤၡလ့ၣ်အစီၤပၤစီၤဒိနံစ့ဒ့း မၢလီၤတၢ်ဆူဃ့ဘြိၣ်အစီၤပၤဟိဟၣ်, ဒီးယၤမူသးအစီၤပၤပံရၣ်, ဒီးလၤကံၣ်အစီၤပၤယၤဖံ, ဒီးဂ့ကလိာ်အစီၤပၤဒဘံၣ်, ဒီးစံးဝဲဒၣ်, ဟဲဆူယအိၣ်, ဒီးမၤစၢၤယၤ ဒ်သိးပကျီကွံာ်ကံၢ်ဘူၣ်န့ၣ်တက့ၢ်. အဂ့ၢ်ဒ်အံၤ, မၤဃူမၤဖိးဒီးစီၤယိၤၡူဒီးပှၤအံၣ်စရ့လးဖိလီၤ. ဒီးပှၤအမိၢ်ဖိစီၤပၤယဲၢ်ဂၤ, ဒီးယရူၤၡလ့ၣ်အစီၤပၤတဂၤ, ဃ့ဘြိၣ်အစီၤပၤတဂၤ, အဝဲစီၤပၤယဲၢ်န့ၣ်လီၤ, ဒုးတၢ်ဒီးအီၤလီၤ. လဲၤထီၣ်, ဒီးအဝဲသ့ၣ်ဒီးအပှၤသုးမုၢ်ခဲလၢာ် သုးဒဲလၢကံၢ်ဘူၣ်အမဲာ်ညါဒီးဒုးတၢ်ဒီးအီၤလီၤ. အခီပညီန့ၣ်န့ၣ် ယရူၤၡလ့ၣ်ဒီးစီၤပၤယဲၢ်ဂၤ, အဝဲသ့ၣ်တဖၣ်န့ၣ် ပာ်ဖှိၣ်ထီၣ်ကိးအသး, ဒီးကလဲၤထီဒါဒုး, အဝဲသ့ၣ်တဖၣ်န့ၣ် ဒုးဝဲဒၣ် အခီပညီန့ၣ်န့ၣ် ပှၤအံၣ်စရ့လးဖိတဘူၣ်, ဘၣ်ဆၣ်ဒုးဝဲဒၣ်ပှၤလၢအမၤဃူမၤဖိးတၢ်ဒီးပှၤအံၣ်စရ့လးဖိအံၤန့ၣ်လီၤ. တၢ်မၤလိခံမံၤတမံၤန့ၣ် ယိၤၡူမၤစၢၤပှၤကံၢ်ဘူၣ်, ယွၤတ့ၢ်လီၤကွံာ်လၢၢ်ဖးဒိၣ်. အခီပညီန့ၣ်န့ၣ် ပှၤကံၢ်ဘူၣ်ဘီန့ၣ်န့ၣ် တုၤမ့ၢ်စီၤပၤယဲန့ၣ် ဟဲကဝီၤဃာ်ဒီးအဝဲဒၣ် ဃ့တၢ်မၤစၢၤလၢစီၤယိၤၡူအအိၣ်ဒီးစီၤယိၤၡူအီၤန့ၣ် ကစၢ်ယွၤစံးဘၣ်အီၤလၢပျံၤတၢ်တဂ့ၤ, ဒီးစီၤယိၤၡူလဲၤဒီးမၤစၢၤဒီး တၢ်မၤအသးလၢယွၤတ့ၢ်လီၤကွံာ်လၢၢ်ဖးဒိၣ်တဖၣ်လၢမူခိၣ်လၢအဖီခိၣ်ဆူဂစ့ကၤ, ဒီးသံဝဲတကူၣ်သ့, ဒီးပှၤသံလၢသူၣ်အလၢၢ်န့ၣ် အါန့ၢ်ပှၤအံၣ်စရ့လးဖိမၤသံအီၤလၢနးတက့ၢ်လီၤ. အဝဲအံၤန့ၣ်န့ၣ် မၤတၢ်ဃူတၢ်ဖိး, ဒီးအခီပညီန့ၣ်န့ၣ် ပှၤကံၢ်ဘူၣ်ဖိသ့ၣ်တဖၣ် ခဲအံၤဒီး မ့ၢ်လၢပှၤကံၢ်ဘူၣ်ဖိသ့ၣ်တဖၣ် ဘၣ်ကီဘၣ်ခဲအဃိသတးန့ၣ်ဒီး အဝဲစီၤယိၤၡူ ဘၣ်လဲၤမၤစၢၤဝဲဒၣ်အံၤန့ၣ်လီၤ. အဝဲန့ၣ်တၢ်မၤလိ 2 လီၤ. အဆၢဖိ 6 ပလၢ 11, ဒီးကံၢ်ဘူၣ်အပှၤကညီမၢလီၤတၢ်ဆူစီၤယိၤၡူအအိၣ် ဖဲပှၤသုးဒဲအလီၢ်လၢကံးကၤလး, ဒီးစံးဝဲဒၣ်, ပာ်စၢ်လီၤနစုလၢနခ့နပှၤအဂီၢ်တဂ့ၤ, ဟဲထီၣ်ဆူပအိၣ်ချ့ချ့, ဒီးအုၣ်က့ၤခီၣ်က့ၤပှၤဒီးမၤစၢၤပှၤတက့ၢ်. အဂ့ၢ်ဒ်အံၤ, ပှၤအမိၢ်ဖိစီၤပၤခဲလၢာ်လၢအအိၣ်အဆိးလၢကစၢၢ်ကလိန့ၣ် အိၣ်ဖှိၣ်ရိဖှိၣ်ထီဒါလံပှၤလံ. ဒီးစီၤယိၤၡူလဲၤထီၣ်လၢကံးကၤလး, အဝဲဒၣ်ဒီးပှၤသုးဖိခဲလၢာ်အိၣ်ဒီးအီၤ, ဒီးကယဲၢ်အပှၤဆူၣ်ခဲလၢာ်န့ၣ်လီၤ. ဒီးယွၤစံးဘၣ်စီၤယိၤၡူ, ပျံၤအီၤတဂ့ၤ, အဂ့ၢ်ဒ်အံၤ, ယကဟ့ၣ်လီၤလံအီၤလၢနစုပူၤလံ, ဒီးပှၤအိၣ်လၢအကျါတဆၢထၢၣ်ဘၣ်လၢနမဲာ်ညါနီတဂၤဘၣ်. ဒီးယိၤၡူလဲၤဘၣ်အီၤသတူၢ်ကလာ်, လဲၤထီၣ်လၢကံးကၤလးသီတနၤကျၢၤလီၤ. ဒီးယွၤမၤဃာ်အီၤလၢအံၣ်စရ့လးအမဲာ်ညါ, ဒီးမၤသံအီၤလၢတၢ်မၤသံဖးဒိၣ်ဖဲကံၢ်ဘူၣ်, ဒီးလူၤအီၤလၢကျဲလၢဘ့းသဃိရိၣ်, ဒီးကျီကွံာ်အီၤ, ဒီးပၢၢ်လၢဂစ့ကၤ, ဒီးပၢၢ်လၢမၤက့ဒၤလီၤ. ဒီးအဝဲသ့ၣ်ဃ့ၢ်လၢအံၣ်စရ့လးအမဲာ်ညါအဖၢမုၢ်, ဒီးလၢအလဲၤလီၤလၢဘ့းသဃိရိၣ်န့ၣ် တၢ်မၤအသးလၢယွၤတ့ၢ်လီၤကွံာ်လၢၢ်ဖးဒိၣ်တဖၣ်လၢမူခိၣ်အဖီခိၣ်ဆူဂစ့ကၤ, ဒီးသံဝဲတကူၣ်သ့, ဒီးပှၤသံလၢသူၣ်အလၢၢ်, အဝဲန့ၣ်န့ၣ် stone, stone rock, အဝဲန့ၣ်န့ၣ် hail န့ၣ်န့ၣ် လီၤဘၣ်လၢအဝဲ, အါန့ၢ်ပှၤအံၣ်စရ့လးဖိမၤသံအီၤလၢနးတက့ၢ်အံၤန့ၣ်လီၤ. အဝဲအံၤန့ၣ်န့ၣ် စီၤယိၤၡူ အဝဲဒၣ်မၤစၢၤက့ၤဝဲဒၣ် မၤပူၤဖျဲးက့ၤဝဲဒၣ်, ဒီးအဝဲဒုးနၢၤဝဲဒၣ် စီၤပၤသ့ၣ်တဖၣ်လၢ အဲၣ်ဒိးထီဒါအီၤအံၤန့ၣ်လီၤ. တၢ်မၤလိသၢမံၤတမံၤန့ၣ်န့ၣ် ယွၤဒုးတၢ်လၢရ့လးအဂီၢ်, အံၣ်စရ့လးအဂီၢ်, လါဆၢထၢၣ်မုၢ်အိၣ်ကတီၢ်, အခီပညီန့ၣ်န့ၣ် ကစၢ်ယွၤဒုးတၢ်လၢပှၤအံၣ်စရ့လးဖိအဂီၢ်ဒီးစီၤယိၤၡူ ပတဲလၢအဝဲပာ်ကတီၢ်ဝဲဒၣ်မုၢ်ဒီးလါ, အဃိသတးန့ၣ် ပတဲလၢလါဆၢထၢၣ် မုၢ်အိၣ်ကတီၢ်န့ၣ်လီၤ. ယွၤဒုးတၢ်လၢရ့လးအဂီၢ် လါဆၢထၢၣ်မုၢ်အိၣ်ကတီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 12 ပၢၢ်လၢ 15 လီၤ. တနံၤ 11 တနံၤလၢယွၤဟ့ၣ်လီၤကွံာ်ပှၤအမိၢ်ဖိလၢပှၤအံၣ်စရ့လးဖိအမဲာ်ညါ စီၤယိၤၡူကတိၤတၢ်ဒီးယွၤ, ဒီးစံးဝဲဒၣ်, လၢအံၣ်စရ့လးအမဲာ်ညါ မုၢ်ဧၢ, အိၣ်ကတီၢ်လၢကံးဘိၣ်အလိၤ, ဒီးလါဧၢ, လၢအယၤလိာ်အကစၢၢ်ကစုန့ၣ်တက့ၢ်. ဒီးမုၢ်န့ၣ်အိၣ်ကတီၢ်, ဒီးလါန့ၣ်ဆၢထၢၣ်, တုၤပှၤဂီၢ်မုၢ်မၤဆၢတၢ်အၢလၢအဒုၣ်အဒါအလိၤလီၤ. အံၤကွဲးအသးလၢလံာ်ယၤၡၢ်အပူၤန့ၣ်တမ့ၢ်ဘၣ်ဧါ. ဒီးမုၢ်န့ၣ်အိၣ်ကတီၢ်လၢမူခိၣ်အသးကံၢ်ပူၤ, ဒီးတနံၤဒီနံၤညါဃၣ်ဃၣ် တလဲၤလီၤဘၣ်. ဒီးဒ်သိးယွၤကနၣ်ပှၤကညီအကလုၢ်ဒီးလၢသီမ့ၢ်ဂ့ၤ လၢခံမ့ၢ်ဂ့ၤ မုၢ်တနံၤဒ်န့ၣ်အသိးတအိၣ်ဘၣ်. အဂ့ၢ်ဒ်အံၤ, ယွၤဒုးတၢ်လၢအံၣ်စရ့လးအဂီၢ်လီၤ. ဒီးစီၤယိၤၡူက့ၤကဒါက့ၤဝဲဒီးအံၣ်စရ့လးခဲလၢာ်အိၣ်ဒီးအီၤဆူပှၤသုးဒဲအလီၢ်လၢကံလၤလးအပူၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်ဒုးတၢ်ယၤန့ၣ်န့ၣ် တမ့ၢ်ထဲလၢကစၢ်ယွၤအိၣ်ဒီးပှၤ, အခီပညီကစၢ်ယွၤမၤတၢ်လီၤလး သူၣ်လၢၢ် အသူၣ်ယဲန့ၣ် ဟဲလီၤလၢမူခိၣ်, ဒီးအဝဲန့ၣ်န့ၣ် မၤသံကွံာ်ဒုၣ်ဒါတဖၣ် ဒီးဒ်န့ၣ်အသိးန့ၣ်ဒီး မုၢ်ဆၣ်မီၤန့ၣ်အိၣ်ကတီၢ်, ဒီးလါန့ၣ်အိၣ်ကတီၢ်, ဒီးတၢ်ဒ်န့ၣ်အသိးဆဲန့ၣ်တအိၣ်ဘၣ်လၢအခီပညီန့ၣ် ပှၤအံၣ်စရ့လးဖိသ့ၣ်တဖၣ်အသိးအကျါ ဆူညါဆူခံဘၣ်အံၤန့ၣ်လီၤ. အဃိသတးန့ၣ် ပဘၣ်သ့ၣ်ညါလၢ ကစၢ်ယွၤမ့ၢ် ကစၢ်ယွၤအတၢ်ဘၣ်တ့သ့ၣ်တဖၣ်မ့ၢ် အိၣ်လၢပှၤတီပှၤလိၤသ့ၣ်တဖၣ်အဂီၢ်လၢအတၢ်ဒုးတၢ်အပူၤန့ၣ်လီၤ. မုၢ်အိၣ်ဒီးပှၤ, လါအိၣ်ဒီးပှၤ, ကလံၤအိၣ်ဒီးပှၤ, လၢပကမၤနၢၤတၢ် ဟီၣ်ခိၣ်အိၣ်ဒီးပှၤအံၤန့ၣ်လီၤ. အဃိသတးန့ၣ်ဒီး ပဘၣ်နာ်ကစၢ်ယွၤ, ဒီးကစၢ်ယွၤအိၣ်ဒီးအသုးမုၢ်သံၣ်ဘိ, ကစၢ်ယွၤအိၣ်ဒီးအကလူးသ့ၣ်တဖၣ်, ဒီးကစၢ်ယွၤအိၣ်ဒီးအတၢ်ဘၣ်တ့သ့ၣ်တဖၣ် လၢကမၤစၢၤပှၤဒ်သိးပကမၤနၢၤတၢ်အဂီၢ်အံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ် စီၤပၤယဲၢ်ဂၤဃ့ၢ်လူၤပိာ်, စရ့ပိာ်ခွါပာ်ခီၣ်ကိာ်, အခီပညီန့ၣ်န့ၣ် စီၤပၤယဲၢ်ဂၤလၢအဃ့ၢ်ကွံာ်န့ၣ်န့ၣ် ပှၤလူၤပှၤမၤန့ၢ်, ဒီးစီၤယိၤၡူန့ၣ် ကိးဝဲဒၣ်ပှၤပိာ်ခွါယဲန့ၣ် ဒ်သိးကပာ်ထီၣ်အခီၣ်လၢ အခီပညီစီၤပၤသ့ၣ်တဖၣ်အံၤ အကိာ်အလိၤအံၤန့ၣ်လီၤ. အခီပညီအဝဲမ့ၢ်တၢ်မၤနၢၤအပနီၣ်လီၤ. အခီပညီတမ့ၢ်ထဲလၢ ခိၣ်နၢ်သ့ၣ်တဖၣ်မၤနၢၤတၢ်ဘၣ်. မ့မ့ၢ်တခီန့ၣ်ဒီး အံၣ်စရ့လးအပှၤပိာ်ခွါ သုးမုၢ်သံၣ်ဘိသ့ၣ်တဖၣ်ခဲလၢာ်ခဲဆ့န့ၣ် မ့ၢ်ပှၤသ့ၣ်တဖၣ်လၢအမၤနၢၤ စီၤလိၤစီၤပၤလၢအထီဒါဝဲသ့ၣ်တဖၣ်ဒီး ပာ်အခီၣ်လၢအကိာ်လိၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပတုၤလၢအဆၢဖိ 27 န့ၣ်လီၤ. အဆၢဖိ 16 န့ၣ် မ့မ့ၢ်စီၤပၤယဲၢ်ဂၤန့ၣ်ဃ့ၢ်တၢ်, ဒီးပာ်ခူသူၣ်သးလၢဟီၣ်ခိၣ်အပူၤ လၢမၤက့ဒါအပူၤလီၤ. ဒီးပှၤစံးဘၣ်တဲဘၣ်စီၤယိၤၡူဒီးစံးဝဲဒၣ်, ပှၤထံၣ်န့ၢ်စီၤပၤယဲၢ်ဂၤ အိၣ်ခူသူၣ်လၢဟီၣ်ခိၣ်အပူၤလၢမၤက့ဒါအပူၤလီၤ. ဒီးစီၤယိၤၡူစံးဝဲဒၣ်, တလ့ၣ်လၢာ်ဖးဒိၣ်တဖၣ်ဆူတၢ်အိၣ်ပူၤအခိၣ်ထိး, ဒီးပာ်ပာ်ကညီဒ်သိးအကအိၣ်ခိးဝဲန့ၣ်တက့ၢ်. ဒီးအိၣ်ကတီၤသုဝဲ, အိၣ်ကတီၤသုဝဲတဂ့ၤ, လူၤသုဒုၣ်သုဒါကျီကွံာ် ပှၤလၢအအိၣ်လၢခံကတၢၢ်တဖၣ်န့ၣ်တက့ၢ်. ဒီးလူၤအီၤဆူအဝ့ၢ်တဖၣ်အပူၤန့ၣ်တဂ့ၤ. အဂ့ၢ်ဒ်အံၤ, ယွၤသုကစၢ်ဟ့ၣ်လီၤကွံာ်အီၤလၢသုစုပူၤလီၤ. ဒီးတုၤစီၤယိၤၡူဒီးပှၤအံၣ်စရ့လးဖိမၤသံအီၤလၢတၢ်မၤသံဖးဒိၣ်တုၤအလၢာ်ဝံၤဒီး တၢ်မၤအသးလၢပှၤအိၣ်လီၤတဲာ်တဖၣ်န့ၣ် လဲၤနုာ်လၢဝ့ၢ်အိၣ်ဒီးအခိၣ်ဒူတဖၣ်အပူၤလီၤ. ဒီးပှၤဂီၢ်မုၢ်က့ၤကဒါက့ၤဆူသုးဒဲအလီၢ်ပူၤလၢစီၤယိၤၡူအိၣ်ဖဲမၤက့ဒါန့ၣ် မုာ်မုာ်လီၤ. ပှၤတဝးဘၣ်အပျ့ၤလၢအံၣ်စရ့လးဖိအလိၤနီတဂၤဘၣ်. ဒီးစီၤယိၤၡူစံးဝဲဒၣ်, အိးထီၣ်တၢ်အိၣ်ပူၤအခိၣ်ထိး, ဒီးဟဲစိာ်စီၤပၤယဲၢ်ဂၤန့ၣ် ဆူ လၢအပူၤဆူယအိၣ်တက့ၢ်. ဒီးအဝဲသ့ၣ်မၤန့ၣ်စိာ်ယဲၢ်ဂၤ လၢအအိၣ်ပူၤဆူအိၣ်ဒီး ယရူၤၡလ့ၣ်အစီၤပၤတဂၤ, ဃ့ဘြိၣ်အစီၤပၤတဂၤ, ယၤမူသးအစီၤပၤတဂၤ, လၤကံၣ်အစီၤပၤတဂၤ, ဂ့ကလိာ်အစီၤပၤတဂၤလီၤ. ဒီးတုၤအဟဲစိာ်စီၤပၤတဖၣ်န့ၣ်ဆူစီၤယိၤၡူအအိၣ်ဒီးတၢ်မၤအသးလၢ စီၤယိၤၡူကိးန့ၢ်ပှၤအံၣ်စရ့လးပှၤပိာ်ခွါလၢအဆှၢပှၤသုးမုၢ်အခိၣ်တဖၣ်လၢ အလဲၤတၢ်ဒီးအီၤ, ဟဲသုးဘူးသုသး, ဒီးပာ်သုခီၣ်လၢစီၤပၤတဖၣ်အံၤအကိာ်လိၤန့ၣ်တက့ၢ်. ဒီးအဝဲသ့ၣ်သုးဘူးအသးဒီးပာ်အခီၣ်လၢအကိာ်အဖီခိၣ်လီၤ. စီၤယိၤၡူစံးဘၣ်, ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ, ပာ်ဆူၣ်သုသး, ဒီးတံၤထီၣ်တက့ၢ်. အဂ့ၢ်ဒ်အံၤ, ယွၤကမၤသုဒုၣ်သုဒါလၢသုဒုၣ်သုဒီးအီၤခဲလၢာ်န့ၣ် ဒ်န့ၣ်အသိးလီၤ. အဝဲအံၤန့ၣ်န့ၣ် စီၤယိၤၡူမၤနၢၤစီၤပၤ, ဒီးအခီပညီန့ၣ် အသုးမုၢ်သံၣ်ဘိသ့ၣ်တဖၣ် ပာ်အခီၣ်လၢစီၤပၤအံၤအကိာ်လိၤ, ဒီးစီၤယိၤၡူန့ၣ်ဟ့ၣ်သဆၣ်ထီၣ်အဝဲသ့ၣ်တဖၣ်ခံလၢအသုတပျံၤတၢ်တဂ့ၤ, ကယဲၢ်မ့ၢ်သုဒုၣ်သုဒါခဲလၢာ်န့ၣ် သုကမၤနၢၤအီၤဒ်န့ၣ်အသိးအံၤန့ၣ်လီၤ. ပလဲၤဆူ တၢ်မၤလိယဲၢ်မံၤတမံၤန့ၣ် ကလံၤထံးဝ့ၢ်စီၤပၤကီၢ် ယွၤဒုးန့ၢ်လၢယိၤၡူအဂီၢ်အံၤန့ၣ်လီၤ. အခဲအံၤန့ၣ် အဝဲသ့ၣ်ဒုးတၢ်လၢကလံၤစိးတခီန့ၣ်လီၤ. အခဲအံၤန့ၣ်လၢကလံၤထံး စီၤပၤ, ကလံၤထံးဝ့ၢ်စီၤပၤ ဒီးကီၢ်ယဲန့ၣ်န့ၣ် အဝဲအံၤန့ၣ်န့ၣ် ယွၤဒုးန့ၢ်လၢစီၤယိၤၡူအဂီၢ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 28 ပလၢ 40 လီၤ. ဒီးတၢ်လၢမုၢ်တနံၤ ယိၤၡူမၤန့ၢ်မၤက့ဒၤ, ဒီးကျီကွံာ်လၢနးအကနၣ်, ဒီးမၤအီၤကွံာ်အစီၤပၤ, ဒီးအဝဲဒၣ်ကဲပှၤလၢဝ့ၢ်ပူၤလီၤ. တပာ်လီၤတဲာ်ဘၣ်နီတဂၤဘၣ်, ဒီးမၤက့ဒၤအစီၤပၤ ဒ်အမၤယရံၤဃိးအစီၤပၤအသိးန့ၣ်လီၤ. ဒီးစီၤယိၤၡူဟးထီၣ်လၢမၤက့ဒၤ, ဒီးအံၣ်စရ့လးခဲလၢာ်အိၣ်ဒီးအီၤဆူလံးဘနၤ, ဒီးဒုးတၢ်လၢလံးဘနၤန့ၣ်လီၤ. ဒီးယွၤဟ့ၣ်လီၤကွံာ်စ့ၢ်ကီးအီၤအစီၤပၤလၢအစုပူၤ, ဒီးကီကွံာ်လၢနးအကနၣ်, ဒီးကယဲၢ်ပှၤအိၣ်လၢအပူၤ, ဒီးတပာ်လီၤတဲာ်ဘၣ်လၢအပူၤနီတဂၤဘၣ်, ဒီးမၤအစီၤပၤဒ်အမၤယရံၤဃိးအစီၤပၤအသိးန့ၣ်လီၤ. အဝဲလၢ အဆၢဖိ 31 စီၤယိၤၡူဟးထီၣ်ကွံာ်လၢလံးဘနၤ, ဒီးအံၣ်စရ့လးခဲလၢာ်အိၣ်ဒီးအီၤဆူလၤကံၣ်, ဒီးသူၣ်ဒဲထီဒါအီၤ, ဒီးဒုးတၢ်ဒီးအီၤလီၤ. ယွၤဟ့ၣ်လီၤကွံာ်လၤကံၣ် လၢပှၤအံၣ်စရ့လးဖိအစုပူၤလၢအမၤန့ၢ်အီၤ လၢခံနံၤတနံၤ, ဒီးကျီကွံာ်အီၤလၢနးအကနၣ်, ဒီးကယဲၢ်ပှၤအိၣ်လၢအပူၤ, ဒီးကယဲၢ် အဝဲစန့ၣ် အဝဲမၤနၢၤတၢ်ယဲန့ၣ်လီၤ. အဆၢဖိ 33 န့ၣ်န့ၣ် စ့က့း အဝဲန့ၣ်န့ၣ် တနံၤတစု က့စ့ၣ်အစီၤပၤဟိရၣ် ဟဲဝဲဒ်သိးအကမၤစၢၤလၤကံၣ်, ဒီးစီၤယိၤၡူမၤနၢၤအီၤလီၤ. ဒီး 34 စီၤယိၤၡူဟးထီၣ်ကွံာ်လၤကံၣ်ဆူဂ့ၤကလိာ်, ဒီးအဆၢဖိ 36 စီၤယိၤၡူဟးထီၣ်ကွံာ်လၢဂ့ၤကလိာ်ဆူဃ့ဘြိၣ်, ဒီးအံၣ်စရ့လးဖိခဲလၢာ်အိၣ်ဒီးဒုးတၢ်ဒီးအီၤ, ဒီးမၤန့ၢ်အီၤ, ဒီးကျီကွံာ်အီၤလၢနးအကနၣ်လီၤ. အဆၢဖိ 38 ဒီးစီၤယိၤၡူက့ၤက့ၤ, ဒီးပှၤအံၣ်စရ့လးဖိခဲလၢာ်အိၣ်ဒီးအီၤဆူဒဘံၣ်, ဒီးဒုးတၢ်ဒီးအီၤ, ဒီးမၤန့ၢ်အီၤအစီၤပၤဒီးအဝ့ၢ်ခဲလၢာ်, ဒီးကွံာ်အီၤလၢနးအကနၣ်, ဒီးမၤဟးဂူာ်မၤဂၢၢ်ကယဲၢ်ပှၤအိၣ်လၢအပူၤခဲလၢာ်လီၤ. အဆၢဖိ 40 န့ၣ် စီၤယိၤၡူကျီကွံာ်ကစၢၢ်ကလိအကီၢ်ဒီကီၢ်ညါ, ဒီးကလံၤထံးအကီၢ်, ဒီးတၢ်ပၢၤခိၣ်, ဒီးတၢ်စိခိၣ်အကီၢ် အစီၤပၤခဲလၢာ်, ဒီးတပာ်လီၤတဲာ်ဘၣ်နီတဂၤဘၣ်, မၤဟးဂူာ်မၤဂၢၢ်ကယဲၢ်တၢ်လၢအသါဝဲလၢအံၣ်စရ့လးအကစၢ်မၤလိာ်ဝဲအသိးန့ၣ်လီၤ. စီၤယိၤၡူကျီကွံာ်တၢ်လၢကၤဒ့ၣ်ဘၣ်န့ၣ် ပၢၢ်လၢဂၤစၤကိၡၣ်အကီၢ်, ဒီးဘ့ၣ်ညါပၢၢ်လၢကံးဘိၣ်လီၤ. စီၤပၤခဲလၢာ်န့ၣ် အထံဧိၤကီၢ်ဧိၤန့ၣ် စီၤယိၤၡူမၤန့ၢ်အီၤတပူၤဃီလီၤ. အဂ့ၢ်ဒ်အံၤ, ယွၤအံၣ်စရ့လးအကစၢ် ဒုးတၢ်လၢအံၣ်စရ့လးအဂီၢ်လီၤ. ဒီးစီၤယိၤၡူက့ၤကဒါက့ၤ, ဒီးအံၣ်စရ့လးခဲလၢာ် အိၣ်ဒီးအီၤဆူပှၤသူၣ်ဒဲအလီၢ်လၢကံးလကၤအပူၤလီၤ. အခီပညီန့ၣ်န့ၣ် စီၤယိၤၡူမၤနၢၤဝဲဒၣ် ကယဲၢ်မ့ၢ်ဝ့ၢ်, ကယဲၢ်မ့ၢ်ကီၢ်, ကယဲၢ်မ့ၢ်စီၤပၤ, ဒီးကယဲၢ်မ့ၢ်ပှၤကလုာ်တဖၣ် ခဲလၢာ်ခဲဆ့အံၤန့ၣ်လီၤ. မ့ၢ်လၢယွၤအိၣ်ဒီးအီၤ, ဒီးပာ်ဆူၣ်အသး, ဒီးတံၤထီၣ်အသး, ဒီးကစၢ်ယွၤဆိၣ်ဂ့ၤအီၤ, ကစၢ်ယွၤလဲၤကွံာ်တၢ်ဒီးအီၤအဃိန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူလၢနံၣ်သီလါသီအပူၤ ပကမၤနၢၤပဒုၣ်ပဒါသ့ၣ်တဖၣ်လၢအတြီဃာ်ပှၤတတီၤဂ့ၤတတီၤဂ့ၤ, လၢစုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, လၢပမဲာ်ညါမ့ၢ်ဂ့ၤ, လၢပလီၢ်ခံမ့ၢ်ဂ့ၤ, ပကမၤနၢၤကွံာ်ခဲလၢာ်ခဲဆ့လၢ ယွၤအစိကမီၤအပူၤတက့ၢ်န့ၣ် မ့ၢ်တၢ်မၤလိ ဒီးတၢ်ဂံၢ်ဟ့ၣ်ဘါလၢပဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပှၤကလုာ်ဆံးတကလုာ်လီၤ. ဟဲထီၣ်လၢတၢ်ကဲကုၢ်အလီၢ် ဟးဂူာ်ဟးဂီၤလၢပှၢ်မုၢ်ကနၢ, ဒီးစုကဝဲၤသ့ၣ်တဖၣ် ဒီးအတၢ်သ့တၢ်ဘၣ်တအိၣ်ဘၣ်. ဘၣ်ဆၣ်က့န့ၣ်ဒီး ယွၤအိၣ်ဒီးယွၤမၤစၢၤ, ယွၤလဲၤတၢ်, ယွၤခုကယာ်, ယွၤဟ့ၣ်စိဟ့ၣ်ကမီၤအဝဲသ့ၣ်တဖၣ်ဒီး မၤနၢၤတၢ်တတီၤဘၣ်တတီၤ တတီၤဘၣ်တတီၤအသိးန့ၣ်ဒီး ပတၢ်အိၣ်မူပူၤ ကစၢ်ယွၤကအိၣ်ဒီးပှၤ, ကစၢ်ယွၤကလဲၤတၢ်ဒီးပှၤ, ကစၢ်ယွၤကဆိၣ်ဂ့ၤပှၤ, ဒီးပှၤအိၣ်လၢစုထွဲမ့ၢ်ဂ့ၤ, စုစ့ၣ်မ့ၢ်ဂ့ၤ, လၢမုၢ်နုာ်မ့ၢ်မုၢ်ထီၣ် ကလံၤထံးကလံၤစိး ခဲလၢာ်ခဲဆ့န့ၣ်န့ၣ် ကဒံကွံာ်ဒံဖျိးကွံာ်ဝဲဒၣ် လၢပတၢ်အိၣ်မူအမဲာ်ညါ ကသ့ဒၣ်ဝဲဒီးတၢ်တီတၢ်လိၤ တၢ်စီတၢ်ဆှံ တၢ်သ့ၣ်ညါထူသ့ၣ်ညါယွၤ တၢ်အဲၣ်တၢ်ကွံတၢ်ဃူတၢ်ဖိး ကပၢက့ၤတၢ်ဒီးကအဲၣ်မ့ၢ်တၢ်အၢတၢ်သီတၢ်ခံးတၢ်နၤခဲလၢာ်ခဲဆ့န့ၣ် ကဟးဂူာ်ဟးဂီၤ ကလီၤမုၢ်လီၤပှီၢ် ကဒံကွံာ်ဒံဖျိးကွံာ်ဝဲခဲလၢာ် ကသ့ဒၣ်ဝဲ မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. Blessed gospel light, let it shine from shore to shore. Send the light and let its radiant beams light the world, light the world.